နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ ข่าวสดออนไลน์ တခါ အဝဲကွဲးလီၤတၢ်ကစီၣ်တခါအံၤ အခိၣ်တီတဲဝဲဒၣ် คุณแม่ลูกดกวัย 27 ปี มีลูกเก้าคน ลั่นเป้าหมายต่อไปคนที่ 10 အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢမိၢ်အဖိအါတဂၤ အသးအိၣ်ထဲ 27 နံၣ် ဘၣ်ဆၣ်နာ်က့ခဲခါအံၤ အဖိအိၣ်ခွံဂၤလံတဲဝဲဒၣ် ဒီးအတၢ်မုၢ်လၢ်န့ၣ် အဖိကအိၣ်ဒံးဝဲဒၣ်ဆူမဲာ်ညါန့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 19 1 2026 ဖဲမုၢ်ဃ့ၢ်လီၤ 3 နၣ်ရံၣ် 52 ပနံး ဖဲအပူၤကွံာ်အံၤလီၤ. ဖဲတၢ်တနံၤညါအံၤလီၤနီၤ. ဒီးတၢ်တခါအံၤန့ၣ်ဒုးတဂၤလၢဝါတနၢ်လီၤနၤ ပှၤတဂၤဧၢ, အသးအိၣ် 27 နံၣ်ဒီးအဖိအိၣ်ခွံဂၤခါန့ၣ်ဒုး ယဆိကမိၣ်သးလၢအဖိအိၣ်တိခိၣ်တဂၤဒီးအညါကဘီဒံးလီၤ, ကမ့ၢ်ဒၣ်ပှၤသးစၢ်ဒံးလီၤနီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးဝဲဒၣ်ဆူမဲာ်ညါ နီၤ တဲဝဲဒၣ်မိၢ်သးစၢ်တဂၤအံၤ မိၢ်အဝဲအဖိအါတဂၤအံၤန့ၣ်ဒီး အမံၤဝဲဒၣ်လၢ Whitney Dawn အသးအိၣ်ဝဲဒၣ် 27 နံၣ် ကဲပှၤအမဲရကၤဖိလီၤ. တဲဝဲဒၣ်အဂ့ၢ်အကျိၤန့ၣ်ဒီး ဘၣ်တၢ် ပကတဲဒ်လဲၣ် ဘၣ်တၢ်ကတိၤသကိးဝဲဒၣ်လၢ online အပူၤ ခီဖျိအဝဲဒၣ်အတၢ်ဂ့ၢ်တၢ်ကျိၤန့ၣ်ဒီး အဝဲလဲၤပာ်ဖျါထီၣ်ဝဲဒၣ် လၢတၢ်ကစီၣ်သန့တခါ ပကတဲဒ်လဲၣ် အ รายการ တခါန့ၣ်မး အမံၤဝဲဒၣ်လၢ Love Don't Judge အဝဲပာ်ဖျါထီၣ်ဝဲဒၣ်လၢတဲဝဲဒၣ်သးတပဆိကမိၣ်လၢကပတုာ်ကွံာ်သးဖိဒံးဘၣ် တဲဝဲဒၣ်, ဒီးခဲခါအံၤန့ၣ် သးတၢ်အိၣ်ခွံဂၤလံ ဒီးသးတၢ်တိာ်ပာ်န့ၣ် နီၤ ကအိၣ်ဆူမဲာ်ညါအဂၤ 10 ကဒီးန့ၣ်လီၤ. အခီပညီခဲခါအံၤခွံလံမ့ၢ်ယၤ ဆူမဲာ်ညါတဂၤကဒီးဒီး ကထီၣ်ဘးဝဲဒၣ်အဂၤ 10 ဒီးသးတၢ်အဲၣ်တီခဲခါအံၤတဂၤ တဲဝဲဒၣ်ယကန့ၣ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် Whitney Dawn တဂၤအံၤန့ၣ်ဒီး အဝဲအဖိအိၣ်အတိခိၣ်ကတၢၢ်တဂၤန့ၣ် ဖဲန့ၣ်အခါန့ၣ် အသးအိၣ်ဒၣ်တၢ်ထဲ 16 နံၣ်ဒံးလီၤ တဲဝဲဒၣ်. ဒီးဖဲန့ၣ်အခါန့ၣ် တဲဝဲဒၣ်သးဖိအပၢ်န့ၣ်ဒီး အဝဲသံကွံာ်ဝဲဒၣ်ဖဲသးဒၢထီၣ်သးဖိတိခိၣ်တဂၤအခါ ဝံၤဘျီန့ၣ် တဲဝဲဒၣ်လၢခံန့ၣ်ဒီး သးထံၣ်လီၤကဒီး သးဒီပိာ်ခွါခံဂၤတဂၤ, ဖဲန့ၣ်န့ၣ် ပဖိအိၣ်ကဒီးသၢဂၤတဲဝဲဒၣ်. အခီပညီအတၢ်န့ၣ်ကဲဝဲဒၣ်လွံၢ်ဂၤလံ. ဖဲန့ၣ်ဝံၤအလီၢ်ခံန့ၣ်ဒီး တဲဝဲဒၣ်ရ့လိာ်သး တတဲာ်တတီၤဝံၤဘျီန့ၣ်ဒီး လီၤဖးကဒီး, လီၤဖးကဒီး. အဃိသတးဒီးန့ၣ် တဲဝဲဒၣ် หลังจากนั้นเธอมีลูกแฝดกับแฟนอีกคนหนึ่ง လၢခံဘျီန့ၣ်ဒီး အဝဲဒၢထီၣ်ကဒီးတဒၢ အဖိတဃံး ဒီးပိာ်ခွါလၢအသီတဂၤတဲဝဲဒၣ်. ဒီးလၢခံဘျီန့ၣ်ဒီး လီၤဖးကဒီးက့ၤ တဲဝဲဒၣ် အံၤအတၢ်န့ၣ်ပှဲၤဂၤလံလဲၣ်ပှၤတဂၤ, တိခိၣ်တဂၤန့ၣ်အတၢ်သံ, ဖိတဂၤ, ခံဂၤတဂၤန့ၣ် အဖိသၢဂၤ ဝံၤဘျီန့ၣ်လီၤဖး, ဝံၤဘျီန့ၣ်ဒီးသၢဂၤတဂၤန့ၣ် အဖိတဃံး, ဝံၤဘျီန့ၣ်လီၤဖးကဒီးက့ၤ တဲဝဲဒၣ် အတၢ်န့ၣ်သၢဂၤလံနီၤ. သၢဂၤလံ ဝံၤဘျီန့ၣ်အဖိတဃံးန့ၣ်လီၤဖး, ဝံၤဘျီန့ၣ်ဒီးခဲခါအံၤန့ၣ် တဲဝဲဒၣ် အီ သးအိၣ်ဒီးသးတၢ်အဲၣ်တီခဲခါအံၤ အဝဲဒၣ်တဂၤအံၤန့ၣ် အဝဲဒၣ် အတၢ်မံၤဝဲဒၣ်လၢ William ခဲခါအံၤန့ၣ် အဝၤ ခဲခါအံၤတဂၤ အဝဲဖိအိၣ်ဃုာ်လိာ်သးသၢဂၤလံတဲဝဲဒၣ်. သၢဂၤလံ အဃိသတးဒီးန့ၣ်ဒီး တဲဝဲခံဂၤန့ၣ် အတၢ်ထံၣ်လီၤပလိာ်နၤဧၢ, တိာ်ပာ်လၢအဖိန့ၣ် ကမၤအဖိဒံးမး, ကမၤအဖိဒံး ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ်လၢခိၣ်ဃၢၤန့ၣ်ဒုးပှၤပှၤ ကတိၤ ပဲာ်ထံနီၤဖးအီၤ အမျိုးမျိုးစ့ၢ်ကီးလီၤ. ဘၣ်ဃးဒီးအတၢ်မၤအဖိအါအါဂီၢ်ဂီၢ်ကကါအံၤန့ၣ် ဘၣ်ဆၣ်နာ်က့ဒီး အဝဲပာ်ဖျါထီၣ်ဝဲဒၣ်လံ တဲဝဲဒၣ်လၢ เธอเผยว่าตั้งแต่เริ่มแชร์ชีวิตครอบครัวลงบนโซเชียล มักจะมีคนเข้ามาคอมเมนต์ตำหนิและให้เธอหยุดมีลูกได้แล้ว စးထီၣ်လၢအဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ TV မ့ၢ်မတၤဒ်လဲၣ် တၢ်ကစီၣ်တခါန့ၣ်ဝံၤဘျီန့ၣ်ဒီး ပှၤအါဒံအါဂၤတဲဝဲဒၣ်ဟဲ စံးအၢစံးသီ တဲဘၣ်သးလၢပတုာ်ကွံာ်ဘၣ်လံ တဲဝဲဒၣ် နဖိန့ၣ်အိၣ်အါလံကကါန့ၣ်မး. အဃိသတးဒီးန့ၣ်ဒီး တဲဝဲအဝဲန့ၣ်သးပာ်လၢမ့ၢ်ဝဲဒၣ် တၢ်ပာ်ဖျါထီၣ်အတၢ်ထံၣ်လၢ bad လီၤ လၢ ယဲၢ်ယဲၢ်လီၤ တဲဝဲဒၣ်. ဒီးတနီၤနီၤန့ၣ် တဲဝဲဒၣ် အိၣ်ဖးလီၤဘၣ်ဒၣ်ကးဘၢကီၤက့ တဲဝဲဒၣ်တနီၤနီၤန့ၣ် အတၢ်တဲသးကကါန့ၣ်န့ၣ် ဝံၤဘျီန့ၣ်ဒီး တနီၤနီၤတၢ်တဲသးလၢ တၢ်လၢတၢ်ဒီသဒၢဖိန့ၣ်မ့ၢ်နတသ့ၣ်ညါဘၣ်ခီဧါ ကကါန့ၣ်မး. ဝံၤဘျီန့ၣ်ဒီး တဲဝဲဒၣ် พวกเขาคิดเหรอว่ามันจะทำให้ฉันหยุดมีลูก ไม่เลย အဝဲတဲဝဲဒၣ်လၢပှၤသ့ၣ်တဖၣ်န့ၣ် ဘၣ်ဒီးဆိကမိၣ်ဝဲဒၣ်လၢ အတၢ်ကပတုာ်ကွံာ် သးတၢ်ဆိကမိၣ်လၢသးကဘၣ် ပကတဲဒ်လဲၣ် ကမၤအဖိန့ၣ် မ့ၢ်သးကမၤအါထီၣ်သးဖိန့ၣ်မ့ၢ် မ့ၢ်ပှၤတဒူၣ်န့ၣ် ဆိကမိၣ်ဝဲဒၣ်လၢအတၢ်ကပတုာ်ကွံာ်သးတၢ်ဆိကမိၣ်ကန့ၣ်န့ၣ်ဧါ. တဲဝဲဒၣ်ပှၤသ့ၣ်တဖၣ်န့ၣ် ပတုာ်ကွံာ်သးတၢ်ဆိကမိၣ်တသ့ဘၣ်. ဝံၤဘျီန့ၣ် အဝဲတဲဝဲဒၣ်လၢ เป็นเรื่องดีมากที่ได้เห็นใครสักคนรักลูกๆ ของฉันเหมือนลูกของเขาเอง တဲဝဲဒၣ်လၢအဝဲအံၤ တဲဝဲမ့ၢ်ဝဲဒၣ်တၢ်ဆၢကတီၢ် လၢတၢ်မုာ်ဘၣ်သးဒီးဂ့ၤလၢသးဂီၢ်ဒိၣ်မး လၢလီၤဆီဒၣ်တၢ်တဲဝဲဒၣ် အဝၤခဲခါအံၤတဂၤမး လၢတၢ်အဲၣ်သးဖိ ဒီးသးဝၤလၢအပူၤကွံာ်ခံဂၤသၢဂၤန့ၣ် ဒ်သိးဒီးအကစၢ်ဖိလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်ပၢ်လၢအဂ့ၤကတၢၢ်တဂၤ ဒီးတဲဝဲဒၣ်သးဃုထၢပှၤတကမၣ်ဘၣ်န့ၣ်လီၤ. တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး အဝဲပာ်ဖျါထီၣ်ဝဲဒၣ် Whitney Down တဂၤအံၤ အဖိခွံဂၤအမံၤ တဲဝဲဒၣ်တိခိၣ်တဂၤန့ၣ် အတၢ်မံၤလၢ Brandon အသးအိၣ်ဝဲဒၣ်အနံၣ် 10, ခံဂၤတဂၤန့ၣ် အမံၤလၢ Kinley အသးအိၣ် 9 နံၣ်, ဆူမဲာ်ညါတဂၤန့ၣ် အမံၤလၢ Namaya အသးအိၣ် 8 နံၣ်, ဝံၤဘျီန့ၣ် ဆူမဲာ်ညါတဂၤကဒီး အမံၤလၢ Dawson အသးအိၣ်ဝဲဒၣ် 7 နံၣ်, ဝံၤဘျီန့ၣ်ဒီးန့ၢ်ဝဲဒၣ်အဖိတဃံးခံဂၤ အသးအိၣ် 5 နံၣ် အဖိတဃံးခံဂၤန့ၣ် အမံၤဝဲဒၣ်လၢ Briella တဂၤ ဒီး Camden တဂၤ, အဝဲန့ၣ်အိၣ် 5 နံၣ်, ဝံၤဘျီန့ၣ် ဆူမဲာ်ညါတဂၤ အမံၤလၢ Octavia အသးအိၣ်ဝဲဒၣ် 4 နံၣ်, ဝံၤဘျီန့ၣ်ဒီး ဆူမဲာ်ညါတဂၤဒီး အမံၤလၢ Liam အသးအိၣ်ဝဲဒၣ် 3 နံၣ်, ဒီးခဲခါအံၤအတဒါတဂၤ အမံၤဝဲဒၣ်လၢ Kayas အသးအိၣ်ဝဲဒၣ် 2 လါန့ၣ်လီၤ. ဒၢထီၣ်ကဒီးလံ ပှၤတဂၤအဖိန့ၣ်အိၣ် 2 လါလီၤ ခဲခါအံၤန့ၣ် ဒၢထီၣ်ကဒီးပူတလူလံ. တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် เธอกล่าวเพิ่มเติมว่า ฉันพูดคุยกับครอบครัวเรื่องการมีลูกเพิ่ม တဲဝဲဒၣ် သးကတိၤသကိးတၢ်ဒီးသး family လၢသးကမၤအါထီၣ်သးဖိလီၤ. แต่ทุกคนต่างเป็นห่วง และเตือนว่าไม่ควรมีเพิ่มแล้ว ကိးဒံကိးနီၢ်ဂၤဒဲးလီၤ တၢ်ဘၣ်ယိၣ်တၢ်လၢသးဂီၢ် တဲဝဲဒၣ်လၢအတၢ်ဟ့ၣ်ပလီၢ်သးလၢတကြၢးဘၣ်လၢ နဖိန့ၣ်ကဘၣ်အိၣ်လၢၤဘၣ် ကကန့ၣ်န့ၣ် อย่างไรก็ตาม คำเตือนเหล่านั้นก็ไม่อาจจะเปลี่ยนใจเธอได้ တဲဝဲဒၣ်တမံၤဂ့ၤတလၢ်ဂ့ၤ တၢ်ဟ့ၣ်ပလီၢ်သ့ၣ်တဖၣ်န့ၣ်ဒီး အဆီတလဲကွံာ်ဝဲဒၣ်သးသးတန့ၢ်ဘၣ်. အခီပညီန့ၣ်ဒီး သးတၢ်တိာ်ပာ်လၢသးကမၤသးဖိဒ်န့ၣ် တၢ်တိာ်ပာ်တခါန့ၣ် ပှၤတြီသးတန့ၢ်ဘၣ်. ကွဲးက့ၤဝဲဒၣ်လၢအကတၢၢ် ฉันคิดว่าสักวันหนึ่งจะหยุดมีลูกนะ แต่ก็ยังไม่รู้เหมือนกันว่าเมื่อไหร่ အဝဲစံးက့ၤဝဲဒၣ်လၢအကတၢၢ်န့ၣ် ဒ်သးဆိကမိၣ်ဒ်သးဆိကမိၣ်ဒၣ်ခီ တဲဝဲဒၣ်လၢသးကပတုာ်ကွံာ် သးတၢ်တဒုးအိၣ်သးဖိလၢၤဘၣ်မး သးဆိကမိၣ်ဒ်သးဆိကမိၣ်ဒၣ်ခီ ဘၣ်ဆၣ်နာ်က့ဒီးန့ၣ်ဒီး သးကပတုာ်ဆံးယံာ်လဲၣ်ခီန့ၣ် သးတဲတသ့ဒံးဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်ဘၣ်တၢ်တခါအံၤ မ့ၢ်ဘၣ်ကွၢ်လၢအသးနံၣ်ဒီးအတၢ်န့ၣ် အိၣ်ဒံးလၢအဒီဆံညါသု ပှၤတဂၤဧၢ, တၢ်ဘၣ် 27 နံၣ်မးအိၣ်ခွံဂၤလံဒီး အဃိသတးဒီးန့ၣ် ဒ်တၢ်ပိာ်ပိာ်မုၣ်အဟုးမ့ၢ်တတုၤဘၣ်တၢ်ဖိရူၤရူၤဧဲ, နံၣ် 40, 40 ဘျဲၣ်တနီၤတုၤလၢ 50 မးဟုးတုၤဒီး, အဃိသတးဒီးန့ၣ် တၢ်န့ၣ် အဟဲန့ၣ်မးတတုၤ ဖးဖီကျဲမးတအိၣ်ဒံးဒီး မ့ၢ်တဲလိၤ အဖိန့ၣ်ဒုးကအိၣ်ဒံးဒၣ်ဃီ ယဆိကမိၣ် မ့ၢ်ပာ်ဝဲဒၣ်ရုၢ်ရုၢ်မး, ဒီးတၢ်န့ၣ်အါထီၣ်အါထီၣ်ဘျီမ့ၢ်တိၢ်ကမံၤဘၣ်ကန့ၢ်လၢတၢ်အံၤ အဂၤအဂၤအဘျီ ယဘၣ်ယိၣ်တိၢ်ဖိမံၤန့ၢ်လၢၤဘၣ် တၢ်တခါန့ၣ် ဘၣ်ဆၣ်နာ်က့ဒီး ယကွၢ်ဒုးအတၢ်မုာ်ဘၣ်ဒီးဃီ, အခီပညီန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤလၢသူၣ်ဂ့ၤသးကျိၤလၢတၢ်ဘူၣ်တၢ်ဘါတကပၤန့ၣ်ဒုး အတကမၣ်ဘၣ်တၢ်တခါန့ၣ်, အတကမၣ်ဘၣ်, ကွၢ်လၢလုၢ်ကဲဃီတၢ်တခါန့ၣ် ပှၤမ့မ့ၢ်ယဲဒၣ်ဒုး တမီၣ်အံၤဒုးဘၣ်ဝဲယၤ ဘျဲးဘၣ်ယၤတက့ၢ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢ ပှၤပိာ်မုၣ်တဂၤ အသးအိၣ် 27 နံၣ် ဘၣ်ဆၣ်နာ်က့ဒီးအဖိန့ၣ်အိၣ်ခွံဂၤလံ, အဂ့ၢ်အကျိၤအကစီၣ်န့ၣ်လီၤ. ဟဲတဲဂုာ်တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.